တနံၤညါဒုးကဲဝဲ ဆံးမုၢ်ထီၣ်ဝဲဒၣ်ခံသီလၢမ့ၢ်ဝဲဒၣ်မုၢ်ဒဲးနံၤ, မ့ၢ်လၢကီၤလၤဝါဒုး Sunday မ့ၢ်နီၤ, အဝဲန့ၣ်လၢ August 24 သီ 2025, အဝဲန့ၣ် ယကတဲတနံၤညါ ယကတဲဘၣ်ဃးလၢအ recognize state န့ၣ် ယအဲၣ်ဒိးတဲအါထီၣ်က့ၤတကဲး ဘၣ်မနုၤလဲၣ်န့ၣ် တၢ်လၢနမ့ၢ်လီၤတဲာ်ဝဲဒၣ်လၢ recognize state န့ၣ် အထီဘိန့ၣ် နမၤန့ၢ်ဝဲဒၣ် nation recognize န့ၣ် ညီညီလီၤ nation, လၢကလုာ် ကိးဝဲဒၣ်ကလုာ် တၢ်လၢကလုာ်န့ၣ် အတက့ၢ်ဘၣ်ထွဲဒီး တၢ်ကျိၤကျဲသ့ၣ်တဖၣ်န့ၣ် လုၢ်လၢ်ထူသနူပၢၢ်တုၤလၢတၢ်ဂဲၤလၢခိၣ်လိၤဂိၢ်လိာ်ကွဲသ့ၣ်တဖၣ်န့ၣ် အဝဲန့ၣ် အတက့ၢ်ဝဲဒၣ်လၢကလုာ် အဝဲ nation အပူၤ မ့ၢ်လဲၤထံဂၤကီၢ်ဂၤတၢ်ပာ်ပနီၣ်အဝဲအကျါန့ၣ်, အဃိန့ၣ်ဒီး လၢတၢ်ဂ့ၢ်ဝဲန့ၣ် ယကွၢ်ကွၢ်ကွၢ်ဒီးတဘျီခီဒီးန့ၣ် ယထံၣ်ဒ်သိးလၢပမ့ၢ်ကွၢ်ဒ်သိးလၢပှၤကညီဖိလဲၤထိဝဲဒၣ်လၢ one championship အါမး ပှၤကညီဖိလဲၤထိအါမး, one championship န့ၣ် လဲၤထိလီၤဒီး တနီၤနီၤဒုးန့ၣ် ပှၤကညီဖိလၢအလဲၤသ့ၣ်တဖၣ်န့ၣ် အလဲၤန့ၣ် ယထံၣ်လၢတနီၤနီၤန့ၣ် အဝဲဆဲးဝဲဒၣ်အသးနါပှၢ်ခိၣ်န့ၣ်ဒီး ပှၤကညီနီၣ်တယၢ် တဘျီဆဲးဒီးကီၢ်ခိၣ်စီၤဘးစုဂီၤန့ၣ် ပာ်ဃုာ်ဝဲယ့ၤ, အဃိန့ၣ် မ့ၢ်ဒၣ်တၢ်ပာ်ဖျါထီၣ်ဝဲပှၤကညီဖိသ့ၣ်တဖၣ်န့ၣ် အဲၣ်ဒိးလၢပှၤကကိးလၢပှၤကညီ, ဒီးအဲၣ်ဒိးဝဲဒၣ်လၢခီမီ တၢ်အဲၣ်ပှၤကလုာ်န့ၣ်အိၣ်, ဒီး တဲလဲၣ် အစှၤကတၢၢ်န့ၣ် တၢ်ပှၤကဘၣ်ကိးလၢပှၤကညီ ခီမီသးလၢအဲၣ်ကညီကလုာ်န့ၣ် အိၣ်ဒၣ်တၢ်လီၤအဃိန့ၣ်, ဘၣ်ဆၣ်နာ်က့န့ၣ် တၢ်ဂ့ၢ်ကီအိၣ်ခီဖျိလၢပှၤကညီန့ၣ် တၢ်ပှၤကညီတၢ်ဂဲၤလိာ်သ့ၣ်တဖၣ်အသိးလၢတၢ်ပၢၢ်ဆၢန့ၣ် တၢ်တလဲၤအီၤလၢထံသဘျ့ကီၢ်သဘျ့ဘၣ်, ဒီးတၢ်တဘိးဘၣ်ရၤတၢ်သဘျ့က့ဘၣ်အဃိဒီး ပှၤကညီန့ၣ် အိၣ်တ့ၢ်ဝဲဒၣ်လၢပယီၤထံရူၢ်ကီၢ်သဲးအတကွီၢ်ပူၤ, ဒီးအိၣ်ဒၣ်လၢကီၢ်ပယီၤအပူၤ, ဒီးတၢ်ပာ်ပနီၣ်ဒ်သိးပယီၤကလုာ်လီၤ. အဃိန့ၣ်ဒီး တုၤမ့ၢ်နဟးလၢကီၢ်ချၢလီၤ ပှၤကိးနၤလၢပယီၤလီၤ. နဆဲးနာ်က့ နသးနါပှၢ်ခိၣ်ဒီး နီၣ်တယၢ်နာ်က့န့ၣ် ပှၤကိးနၤပယီၤလီၤ. အဃိန့ၣ်ဒီး အဂၤန့ၣ်မ့ၢ်လီၤဆီဒၣ်တၢ်လၢတၢ်ဂဲၤလိာ်ခိၣ်လိာ်ကွဲယၤ နဘၣ်လဲၤဝဲဒၣ်လၢကီၢ်ပယီၤခၢၣ်စး, အဃိန့ၣ် ပှၤကိးနၤလၢပယီၤ, နလဲၤကီၢ်ပယီၤခၢၣ်စး, နာ်က့န့ၣ် မ့မ့ၢ်လၢတၢ်မ့ၢ်လဲၤဝဲဒၣ်ဒ်သိးလၢထံသဘျ့ကီၢ်သဘျ့, တၢ်မ့ၢ်ဘိးဘၣ်ရၤတၢ်သဘျ့န့ၣ် နတ အဝဲတၢ်မ့ၢ်ဘိးဘၣ်ရၤလီၤဝဲတၢ်သဘျ့န့ၣ် အဖ့ၣ်တၢ်ဒိယက အဝဲဟ့ၣ်က့ၤဒိက့ၤကဒါယၤလဲၣ်န့ၣ်, အဒိနမ့ၢ်ဘိးဘၣ်ရၤတၢ်သဘျ့မ့ၢ်ဝံၤလံဘျီဃီန့ၣ်, နကအိၣ်ဝဲဒၣ်လၢအဝဲ အ recognized state status လီၤ. နကအိၣ်ဝဲဒၣ်လၢအ recognized state status န့ၣ် နကအိၣ်ဝဲဒၣ်လၢအ recognized state status လီၤ. ဘၣ်ဆၣ်န့ၣ် တၢ်လၢနမၤအီၤသ့တခါန့ၣ် nation recognize န့ၣ် နမၤအီၤန့ၢ်ညီ နမၤအီၤန့ၢ်ချ့ဒီး တၢ်တူၢ်လိာ်နၤလၢ အတမၤကမၣ်ဝဲထံကီၢ်တဘ့ၣ်တၢ်သိၣ်တၢ်သီနီတခါခါဘၣ်. အဝဲန့ၣ် တၢ်တူၢ်လိာ်န့ၢ်ညီန့ၢ်ချ့ဒီးတၢ်တူၢ်လိာ်နၤသ့. အဃိန့ၣ် လၢတၢ်ဂ့ၢ်ယၤအဃိန့ၣ် အဒိပှၤကညီန့ၣ် မ့ၢ်ဘိးဘၣ်လၢတၢ်သဘျ့ဒီး မ့ၢ်ဘိးဘၣ်တၢ်သဘျ့မ့ၢ်ဝံၤန့ၣ် အစှၤကတၢၢ်န့ၣ် nation recognize န့ၣ် မၤဝဲန့ၢ်ညီ, ဒီးအမ့ၢ်ဘိးဘၣ်ရၤဝဲတၢ်သပှၤကညီအဒိပှၤကညီ ပတဲအဒိလီၤ ပှၤကညီမ့ၢ်ဘိးဘၣ်တၢ်သဘျ့မ့ၢ်ဝံၤန့ၣ် အဝဲန့ၣ် ခီမီန့ၣ် ဒ်သိးလၢပှၤကညီဖိလဲၤဟးထိသ့ၣ်တဖၣ်န့ၣ် အတလိၣ်ကိးလီၤသးလၢပှၤကီၢ်ပယီၤဖိလၢၤဘၣ်. အကိးသးလၢပှၤကီၢ်သူလ့ၤဖိ, အကိးသးလၢ ပှၤကဲဝဲကညီဖိန့ၣ် မၤဝဲန့ၢ်လံမး အဝဲန့ၣ် တၢ်တူၢ်လိာ်န့ၢ်ဝဲန့ၣ် လၢထံကီၢ်တဘ့ၣ်တဘ့ၣ်တၢ်ဘျၢပှၤခိၣ်န့ၣ် တၢ်တူၢ်လိာ်န့ၢ်လီၤ. အဝဲန့ၣ်မ့ၢ်တၢ်တခါလၢပဘၣ်သ့ၣ်ညါမး, မ့မ့ၢ်ဒ်သိးလၢ ပမ့ၢ်တဲလီၤ မ့မ့ၢ်ဒ်သိးလၢပှၤကညီဖိ ဒ်သိးလၢအိၣ်လၢအမဲရကၤဂ့ၤ အီစထြ့လယါ ထံကီၢ်လၢပှၤဖဲန့ၣ် အမ့ၢ်လဲၤအီၤဒ်န့ၣ် အဝဲဘၣ်လဲၤစ့ၢ်ကီးဝဲဒၣ်လၢကီၢ်ပယီၤ လၢအကီၢ်ဝဲန့ၣ်အခၢၣ်စးလီၤ. မ့ၢ်အိၣ်လၢအမဲရကၤဒီး ဘၣ်လဲၤလၢအမဲရကၤခၢၣ်စး, ဘၣ်ဆၣ်သနာ်က့န့ၣ် တၢ်မၤသးတခါ ယတဲသုလၢ အဒိပှၤကညီမ့ၢ်ဘိးဘၣ်ဒီးထံသဘျ့ကီၢ်သဘျ့ဝံၤလီၢ်ခံန့ၣ် အဒိတၢ်ဂဲၤလိာ်ကွဲမ့ၢ်အိၣ်တခါဂ့ၤတခါဂ့ၤန့ၣ် ပှၤကညီဖိလၢမ့ၢ်အဲၣ်ဒိးက့ၤဝဲဒၣ်လၢကီၢ်သူလ့ၤခၢၣ်စးန့ၣ် အကဘၣ်အိၣ်လၢအမဲရကၤဒီး ကဘၣ်က့ၤဆူကီၢ်သူလ့ၤဒီး အဝဲန့ၣ် အဝဲလဲၤကဒါ တုၤလၢဟးထီၣ်ကဒါလၢကီၢ်ချၢလီၤန့ၣ် အဝဲလဲၤကဒါလၢကီၢ်သူလ့ၤခၢၣ်စးသ့လီၤ. လဲၤကဒါကညီခၢၣ်စးသ့လီၤ. အဝဲန့ၣ်တၢ်တခါလၢပဘၣ်နၢ် အဟ့ၣ်တၢ်ဒိယၤသိးလၢ အဝဲကိးနံၣ်ဒဲးန့ၣ် ပှၤထူဝဲဒၣ် လွံၢ်နံၣ်တဘျီမၤဝဲဒၣ် ဟီၣ်ခိၣ်ချၢဒီဘ့ၣ် ကိးလီၤဝဲကိးလၢအဝဲ FIFA champion ဒ်သိးလၢ World Cup န့ၣ်မ့ၢ်နီၤ. World Cup န့ၣ် ဒ်သိးကီၢ်အမဲရကၤန့ၣ် ကီၢ်အမဲရကၤန့ၣ် တဲနၤကီၢ်တဘ့ၣ် အထံဖိကီၢ်ဖိတစှၤဘၣ် န World Cup န့ၣ် အနၢၤတၢ်နီတဘျီဘၣ်. အဃိန့ၣ်ဒီး အတနၢၤတၢ်နီတဘျီန့ၣ် တဘျီခီဒီးတၢ်ဂ့ၢ်ကလုာ်ကလုာ်တကပၤဘၣ်. ဘၣ်ဆၣ်သနာ်က့တၢ်လၢအလီၤ တၢ်လၢပကြၢးသ့ၣ်ညါတခါန့ၣ် အမဲရကၤန့ၣ် ပှၤ World Cup ပှၤလၢလဲၤထူဘီဖိ ပှၤအမဲရကၤထူဘီဖိလီၤဆီလီၤပိာ်ခွါသ့ၣ်တဖၣ်န့ၣ် အါတက့ၢ်န့ၣ်တကဲဝဲအမဲရကၤဖိဘၣ်. အါတက့ၢ်န့ၣ် ပှၤလဲၤကိးန့ၢ်ပှၤလၢထံဂၤကီၢ်ဂၤ ဝံၤလီၤဟဲက့ၤဒုးကဲထီၣ်ဝဲလၢကီၢ်အမဲရကၤထံဖိကီၢ်ဖိ ဝံၤလီၤဒုးန့ၣ် အဝဲကိးနုာ်လီၤဝဲလၢတၢ်ထူဘီလိၤသ့ၣ်တဖၣ်န့ၣ်ဒီးဟးထူဝဲဘီလိၤယၤန့ၣ် ဒီးပှၤတဖၣ်န့ၣ်တနီၤဟဲထူဘီလိၤဝံၤလီၤက့ၤလၢကစၢ်ကီၢ်လီၤ. အဃိန့ၣ် အဝဲန့ၣ်မ့ၢ်တၢ်တခါလၢပဘၣ်သ့ၣ်ညါအဃိန့ၣ် ပဝဲပှၤကညီနာ်က့န့ၣ် ကန့ၣ်လီၤ အဒိမ့ၢ်အိၣ်ဒီး တၢ်စှၤကတၢၢ်တၢ်မ့ၢ်ဘၣ်ဒီးထံသဘျ့ကီၢ်သဘျ့ဝံၤန့ၣ် nation recognize န့ၣ် လီၤဆီလၢတၢ်ဂဲၤလိာ်ကွဲတကီၢ်ပၤန့ၣ် ပှၤကညီဖိလၢအမဲရကၤ okay ယကအဲၣ်ဒိးလဲၤလၢကီၢ်သူလ့ၤခၢၣ်စးလီၤဒီး က့ၤဆူကီၢ်သူလ့ၤ ဘျီဒီးပှၤကဘၣ်တူၢ်လိာ် ဘျီဒီးပှၤကဘၣ်ကျဲၤန့ၢ်အဝံၤလီၤဒီး တုၤလၢဟးထီၣ်ကဒါလၢတၢ်ဂဲၤလိာ်ကွဲန့ၣ် အဝဲလဲၤဝဲဒၣ်လၢကီၢ်သူလ့ၤခၢၣ်စးန့ၣ်လီၤ. အယဲသိးပှၤကညီဖိဟဲထိယရၢၢ်န့ၣ် တၢ်ဘိးဘၣ်ဒီးထံသဘျ့ကီၢ်သဘျ့မ့ၢ်ဝံၤန့ၣ် အလဲၤဝဲဒၣ်လၢ ကီၢ်သူလ့ၤခၢၣ်စးန့ၣ်လီၤ တလိၣ်လဲၤလၢကီၢ်ပယီၤခၢၣ်စးလၢၤဘၣ်. မ့ၢ်လဲၣ်လၢ automatically န့ၣ် တၢ်လၢ ပမ့ၢ်တဲလဲၣ် တဘျီဃီန့ၣ် နမ့ၢ်ဘိးဘၣ်ဒီးသဘျ့ဝံၤလီၢ်ခံန့ၣ် nation recognize န့ၣ် ပယီၤမ့ၢ်တတူၢ်လိာ်နၤထံဂၤကီၢ်ဂၤန့ၣ် အကတူၢ်လိာ်နၤလီၤတံၢ်လီၤတၢ်ခါန့ၣ် အ ဝဲန့ၣ်ကိးလၢ nation recognize စးဒိၣ်ဖဲတၢ်ယွၤ Taiwan မ့ၢ်ဂ့ၤ Somaliland မ့ၢ်ဂ့ၤ ပှၤတဖၣ်န့ၣ် အတလဲၤလၢ Taiwan န့ၣ် အတလဲၤလၢတရူးခၢၣ်စးဘၣ် လဲၤလၢ Taiwan ခၢၣ်စးလီၤ. Somaliland တလဲၤလၢ Somalia ခၢၣ်စးဘၣ် လဲၤဝဲဒၣ်လၢ အဝဲဒၣ် Somaliland ခၢၣ်စးလီၤ. အဝဲန့ၣ် ထံကီၢ်တဖၣ်အဃိန့ၣ် သုမ့ၢ်က့ၤကွၢ်ကဒါက့ၤလၢ အဝဲဒၣ် ဒ်သိးလၢအံၤ အဝဲဒၣ်အ recognize အဝဲဒၣ်ဖဲဖဲန့ၣ် number 3 ဖဲန့ၣ် အဝဲ number 3 ဖဲဖဲန့ၣ် သုထံၣ်အ recognize အဒ်သိးလၢ Kurdish န့ၣ် Kurdish တဘျီဟးထီၣ်လၢထံဂၤကီၢ်ဂၤန့ၣ် ဂဲၤလိာ်ကွဲန့ၣ် အတလဲၤလၢ အဝဲ Iraq ခၢၣ်စးဘၣ်, ဒ်သိး Nagaland န့ၣ် အတလဲၤလၢ India ခၢၣ်စးဘၣ်, အလဲၤလၢကစၢ်ခၢၣ်စးဒၣ်ဝဲလီၤ, လၢ nation ဒၣ်ဝဲန့ၣ် အဝဲန့ၣ်မၤဝဲန့ၣ် ပှၤတူၢ်လိာ်အိၣ်ဒီဒူၣ်မးနီၤ, ဒ်သိး Bougainville မ့ၢ်ဂ့ၤ West Papua မ့ၢ်ဂ့ၤ သ့ၣ်တဖၣ်န့ၣ် West Papua န့ၣ် ဟးလၢကီၢ်ချၢအတကၠီၣ် Indonesia နီတယၢ်ဘၣ်, အကၠီၣ်ဒၣ် West Papua နီတယၢ်လီၤ, လီၤဆီလၢ nation recognize တခီပၤန့ၣ် မ့ၢ်လၢတၢ်လၢ nation recognize န့ၣ် ပှၤတီနၤတသ့ဘၣ်, အဝဲန့ၣ် အဝဲ ဘၣ်ဃးဒီး လုၢ်လၢ်ထူသနူန့ၣ် ပၣ်ဃုာ်ပၣ်ဂီၢ်ဖဲန့ၣ်မး, အဝဲန့ၣ်မ့ၢ်တၢ်တခါလၢပှၤကညီဖိသ့ၣ်ညါဝဲမးနီၤ, နာ်က့နမ့ၢ်တလဲၤလၢထံသဘျ့ကီၢ်သဘျ့ နမ့ၢ်မၤလၢ federal ဒုး န့ၢ်တၢ်နီတမံၤဘၣ် federal န့ၣ်, federal န့ၣ် full recognize ဒီးတန့ၢ်ဘၣ်ဘၣ်, အဝဲ partial တန့ၢ်ဘၣ်ဘၣ်, အဝဲဒၣ် အ recognize နတအိၣ်လၢစရီခါပူၤနီတမံၤဘၣ် မ့ၢ် federal န့ၣ် federal ဒီးတဲလၢတၢ်အိၣ်ဃုာ်အီၣ်ဃုာ်လိၤလိၤလီၤအဃိန့ၣ် နတအိၣ်လၢစရီပူၤနီတခါဘၣ်. အဃိန့ၣ် က့ၤပျးကဒါလၢသုလၢအဝဲဘၣ်ဃးလၢ federal နမ့ၢ်လဲၤဝဲလၢ federal လၢ ဒ်သိးလၢ KNU ဟးလူၤတဲဝဲဒ်န့ၣ် အဝဲန့ၣ်လ့ၤတက့ၤတၢ်တခါ နမၤန့ၢ်အီၤတသ့နီတဘျီဘၣ်. နီၣ်ဂံၢ်တၢ နီၣ်ဂံၢ်ခံ နီၣ်ဂံၢ်သၢ တၢ်ပာ်အံၤ နတန့ၢ်နီတဘျီဘၣ်ဝဲန့ၣ် တၢ်လၢ federal န့ၣ် nation recognize ဒၣ်လဲာ်မး နတမၤန့ၢ်ဘၣ်ဘၣ် federal န့ၣ် တၢ်အိၣ်ဃုာ်အီၣ်ဃုာ်န့ၣ် တၢ်လၢတၢ်အိၣ်ဃုာ်အီၣ်ဃုာ်န့ၣ် ပမၤနၢ်ပၢၢ်တထံၣ်လၢ နမ့ၢ်အိၣ်ဃုာ်အီၣ်ဃုာ်ဒီးပှၤဒၣ်လီၤန့ၣ် ခီဖျိန့ၣ် နဟ့ၣ်ဃာ်ဝဲနတၢ်ခဲလၢာ်လီၤ. နဟ့ၣ်ဃာ်ဝဲဒၣ်နပဒိၣ်, နဟ့ၣ်ဃာ်ဝဲနထံနကီၢ်, နဟ့ၣ်လီၤဝဲဒၣ်နကလုာ် ခီဖျိန့ၣ် ပမ့ၢ်တဲတၢ်ကတိၤလၢတၢ်လၢတၢ်အိၣ်ဃုာ်အီၣ်ဃုာ်န့ၣ် ခီဖျိန့ၣ် နဟ့ၣ်လီၤက့ၤဝဲဒၣ် ပှၤလၢအဂၤတဂၤန့ၣ် နဟ့ၣ်လီၤက့ၤဝဲနထံနကီၢ်, နဟ့ၣ်လီၤက့ၤအီၤနပဒိၣ်ပပှၢ်, နဟ့ၣ်လီၤက့ၤအီၤနကလုာ်သ့ၣ်တဖၣ်လၢအစုပူၤခဲလၢာ်လီၤ. ဒ်သိးနကကဲထီၣ်ပှၤဝဲန့ၣ်လီၤ. အဝဲန့ၣ် အဝဲန့ၣ် တၢ်အိၣ်ဃုာ်အီၣ်ဃုာ်န့ၣ် ဟီၣ်ခိၣ်ချၢဒီဘ့ၣ်န့ၣ် ဘၣ်ဃးလၢ federal ထံကီၢ်န့ၣ် အိၣ်ဒၣ် 25 ဘ့ၣ်လီၤ. သုမၤလိဘၣ် အတတံၢ်တၢ်နံၣ် 25 နံၣ်ဘၣ်အဝဲန့ၣ် သုကဘၣ်သ့ၣ်ညါမး အဝဲန့ၣ် တၢ်တခါလၢ ပှၤကညီဖိကြၢးသ့ၣ်ညါဝဲ နာ်က့အဝဲန့ၣ်မးနီၤ. နာ်က့အီၤဒုး နမ့ၢ်အဲၣ်ဒိးလၢနကအိၣ်ဒီးနကစၢ်ပဒိၣ်ပပှၢ် ကအိၣ်ဒီးကစၢ်ထံကစၢ်ကီၢ်ဒီးကစၢ်ကလုာ်ဒၣ်ဝဲဒုး နကဘၣ်လဲၤထံသဘျ့ကီၢ်သဘျ့လီၤမး. မ့မ့ၢ်လၢတၢ်အိၣ်ဃုာ်အီၣ်ဃုာ်ယါသိးလၢ federal ပမၤယါသိးပှၤလိာ်တဲဝဲဒုး တၢ်သ့ၣ်တဖၣ်အံၤန့ၣ် နကဘၣ် surrender ခဲလၢာ်လီၤ. မ့ၢ်ဧါ. တၢ်လၢ federal န့ၣ် နကဘၣ်တၢ်အိၣ်ဃုာ်အီၣ်ဃုာ်န့ၣ် နကဘၣ် surrender ဝဲန government, နကဘၣ် surrender ဝဲ state, နကဘၣ် surrender ဝဲဒၣ် န nation အဝဲန့ၣ် တၢ်တခါလၢပဘၣ်သ့ၣ်ညါလီၤတံၢ်လီၤဆဲး. အဃိန့ၣ် တနံၤညါဒုး ယဟ့ၣ်ခီဟ့ၣ်နီၤယၤလီၤ ခီဖျိယကွၢ်ဝဲဒၣ်ပှၤကညီဖိ လၢအထိဖိ ပှၤထိဖိသ့ၣ်တဖၣ် ဒုးလဲၤထိဒီး မံၤဒိၣ်သၣ်ဒိၣ်ဒီးဘၣ်တၢ်သ့ၣ်ညါအိၣ်ဒီး ပတဲလဲၣ် ဘၣ်ဆၣ်သနာ်က့လၢ အလဲၤထိထီဘိန့ၣ် ထံၣ်ပှၤကညီတနီၤနီၤန့ၣ် လၢသးနၢပှၢ်ခိၣ်န့ၣ် ဆဲးဝဲဒၣ်ဒီးပှၤကညီနီၢ်တယၢ်သ့ၣ်ဂ့ၤဒီး စီၤဘၣ်ကၠံခိၣ်ဂီၤမ့ၢ်ဂ့ၤ အိၣ်လီၤတၢ်သ့ၣ်တဖၣ်န့ၣ်. အဃိန့ၣ် တၢ်လၢယအဲၣ်ဒိးတဲလၢ ဖျါဝဲဒၣ်လၢတဂၤယတၢ်ထံၣ်န့ၣ် မ့ၢ်ဒၣ်ပှၤကညီဖိန့ၣ် အိၣ်ဒံး ဒီဒူၣ်ဒံးလၢအသးအိၣ် အဲၣ်အပှၤကလုာ် ဒီးအဲၣ်ဒိးဆၢဒ်သိး ပှၤတကလုာ်လိၤလိၤ ခီမီတအဲၣ်ဒိးလၢပှၤဂၤ ခီမီတအဲၣ်ဒိးအိၣ်မူလၢပှၤကကိး ဒ်အမ့ၢ်ကညီအသိးန့ၣ် အဲၣ်ဒိးလၢပှၤကကိးဒ်သိးကညီ ဒ်အမ့ၢ်ကညီအသိးန့ၣ် အဲၣ်ဒိးလၢပှၤကသ့ၣ်ညါဒ်သိးအမ့ၢ်ကညီတဂၤအဃိမးနီၤ. အဃိန့ၣ် ယဲသိးလၢပှၤတဂၤအံၤန့ၣ် ယဲသိးလၢ အမံၤယဲသိးလၢ သွေးလေးထက် န့ၣ် အဝဲဒၣ် အခီမီန့ၣ် အဝဲမ့ၢ်ဘၣ်လဲၤနၤလၢကီၢ်ပယီၤခၢၣ်စးနာ်က့န့ၣ် လၢအသးနါပှၢ်လိၤန့ၣ် ဝဲဆဲးဒီးကညီဒီလၢယၤ ခီမီပာ်ဖျါထီၣ်ဝဲယၤအံၤတမ့ၢ်ပယီၤ ယၤအံၤကဲဒၣ်ပှၤကညီလီၤမး. အဃိန့ၣ် အဝဲန့ၣ်မ့ၢ်ဒၣ်တခါလၢ အဝဲန့ၣ် ယတဂၤလၢယတၢ်ကွၢ်ဒီးယတၢ်ထံၣ်န့ၣ် အဖျါယၤန့ၣ်မးနီၤ. အဃိန့ၣ်တနံၤညါကတဲပှဲၤလီၤ အိၣ်ဆူၣ်အိၣ်ချ့မၤန့ၢ်အီၣ်ကဲဘူးဒုၣ်ဘူးဒါ ပှၤကညီဖိကိးဂၤဒဲးမးနီၤ. ပှၤလၢကနၣ်တၢ်ကိး ပှၤလၢဒိကနၣ်တၢ်ကိးဂၤဒဲးလီၤမးနီၤ. မ့ၢ်ဒၣ်တၢ်ဟ့ၣ်ခီဟ့ၣ်နီၤတၢ်လီၤမးနီၤ.